အီၤညါတနီၤလံနီၤ, ကွၢ်လၢကုပူၤနီၤ. မုၢ်ညါသ့ၣ်မုၢ်ကု ဟါလၢက့ၤနီၤ, မုၢ်ဖါတံၢ်ကိးဒံကိးဂၤနီၤ, အိၣ်လၢကီၢ်ယံၤကီၢ်ချၢနီၤ, လၢယိၤကီၢ်ပူၤဂ့ၤနီၤ, လၢပှၤကညီကီၢ်နီၤ, ကွၢ်ဒီးတနံၤညါနီၤ, ပဟဲဟးလၢဝဲ ခဲပံၣ်အူထါနီၤ, ဟဲဒီးအပိနီၤ, က့ၤလၢဟံၣ်နီၤ အဝဲနီၤ, အဖံးက့ၤလၢဟံၣ် အတ့ထီၣ်တၢ်လီၢ်လၢ က့ၤလၢဟံၣ်လၢကျူထီၣ်ခံနီၤ, ဘျီဒီးဟဲဟးဂူာ်ပှၤဘျီဒီး ဟဲဒီးမီခးနီၤ. အဝဲတနံၤညါဒီး ကကွဲ လဲၤခုအီၣ်ညၣ်လၢသူမွဲကျိနီၤ, ကလဲၤဟုးအီၣ်ပှၤ, အီၣ်ဘၣ်တအီၣ်ဘၣ်, လဲၤပိာ်သးခံတထံၣ်နီၤ, လဲၤကွၢ်တထံၣ်နီၤ, လဲၤယၤ လဲၤခဲအံၤလီၤနီၤ, လဲၤခဲအံၤနီၤ, လဲၤ. တနံၤညါဒီး ကလဲၤခုအီၣ်ညၣ်နီတဘိနီၤ, လဲၤဟုးအီၣ်ပှၤ, လဲၤပိာ်သးခံတမူတကိးဒီဒူၣ်ဒီထၢအံၤ, ကထီၣ်ချံလီၤ, ပကထီၣ်ချံလီၤနီၤ, လဲၤပိာ်, ဝဲဝဲတၢ်ခါကဲသူမွဲကျိနီၤ, အိၣ်ဒၣ် အိၣ်မဲာ်တဝီပူၤန့ၣ်, သူမွဲကျိလၢနီၤ, ကလဲၤကွၢ်လဲၤမၤအီၣ်ညၣ်လၢမဲာ်ပိာ်ထၣ်လၢန့ၣ်, မဲာ်ပိာ်ထၣ်, ပဘျဲၣ်အီၤ, မဲာ်ပိာ်ထၣ်နီတထံၣ်, ဒိးကွၢ်န့ၣ်, မ့ၢ်ကန့ၢ်အီၣ်ညၣ် တန့ၢ်အီၣ်ညၣ်သ့ၣ်ညါလၢၤဘၣ်, လၢသူမွဲကျိအံၤ မဲာ်ပိာ်ထၣ်နီၤ, တၢ်လၢ ဟဲတုၤလံ ဟဲတုၤလံ, ဟဲတုၤလံ, ကွၢ်လီၢ်ခံနီၤ သူမွဲကျိလၢဘိနီၤ, မ့ၢ်ဖါတံၢ်လၢနသုမ့ၢ်တဟဲဘၣ်ဘၣ်ဒီး, နသုကွၢ်လီၢ်လီၢ်ဒီး မိၣ်သးဟဲဒီး, ဟဲဒီးစဝီတကိးဒီး ပဟဲဂုာ်နသုသ့အီၤနီၤ, နသုအိၣ်လၢယံၤယီၤဒီးနီၤ, ထံၣ်ဘၣ်သ့ဘၣ်သူမွဲကျိဘၣ်ဒီး ကွၢ်တၢ်အိၣ်မူပူၤမးနီၤ, ကွၢ်မ့ၢ်တဲအီၤတၢ်အိၣ်မူကါတကါနီၤ, ပဟဲဟုးအီၣ်ညၣ်တပၢၢ်လီၤနီၤ, ခိးကွၢ်လီၤနီၤ ဆူညါဒီးနီၤ. အံၤပံထီၣ်သးကလဲၤဟုးအီၣ်ပှၤဟံၣ်နီၤ, ဝဲမုၢ်ဆါအံၤထူ, ဖုဘၣ်အံၤ, အိၣ်, အညၣ်မုၢ်ဆါအံၤန့ၣ်, ဒီပုၢ်ဒီဝဲၢ်နီၤ, ကွၢ်နီၤအံၤ ပံထီၣ်သးဝံၤလံနီၤအံၤ, ကွၢ်နီၤ ဒီးပှၤတခိၣ်ဒီးကုတဖျၢၣ်နီၤ, ပှၤဝဲပံထီၣ်သးကွၢ်ကနၤလီၤအံၤနီၤ, လဲၤကွၢ်ယၤနီၤ, လဲၤကွၢ်ယၤဟုးပှၤဒၣ်, ဝဲအဂၤက့ၤမၤအီၣ်ဖဲလီၤနီၤ, လဲၤ အဝဲ အဝဲဟ့ၣ်အဝဲထူၣ်ဖျဲးတနီၤအိၣ်တနီၤ. ညၣ်မလီၤတဘိ, ခိးကွၢ်ထံၣ်လီၤ. တပဲာ်တသၢဘိနီၤ, မ့မ့ၢ်နီၢ်သၢပဲာ်ဒုးန့ၢ်ပှဲၤဘိလီၤ, ခွံဘိ. တစးဘၣ် တစးဘၣ် ကွၢ်ကွၢ်, အိၣ်, တစးဘၣ်အံၤ, ညၣ်လဲၤလဲၤနီၤ, ညၣ်သူမွဲကျိလဲၤလဲၤ ကွၢ်ကွၢ်, ဝဲဒီဒူၣ် ဆိတကိး ဘှါဘှါမ့ၢ်ချ့ ဘၣ်တပၢၤ, ပဘၣ်တကပၢၤဝဲဒီး, တၢ်တပဲာ်ဒီးတကပၢၤ, ဝဲ, အိၣ်ဝဲနီၤ, တ့နီၣ်ကါတ့ၢ်န့ၣ်လံန့ၣ် မ့ၢ်ပှၤအူကဲမ့ၣ်အူအဝဲ, မၤက့ၤအီၤမ့ၣ်အူနၤ, မ့ၢ်ပှၤမၤက့ၤအီၤမ့ၣ်အူဒီး ဘၣ်ကၢ်ထီၣ်ညၣ်ဒုးလီၤနီၤ, လီၤတံၢ်ဝဲဒီး ပှၤမူကီၢ်ဟုးတထံၣ်န့ၢ်သၢဘိ တၢ်တဝီဟုးတထံၣ်န့ၢ်မးဘိ 20 ဘျဲၣ်မးကွၢ်, ဝဲဒီး ပမၤက့ၤအီၣ်ပာ်မ့ၣ်အူလံနီၤ ဝဲဒီး, ဝဲကၢ်ခိးကွၢ်ခဲကိးဒီးဝဲဒီး ဝံၣ်ကနၤဝဲဒီး ခံဘိသၢဘိ ပူဝဲပူ တနံၤညါပဟဲဟးလၢ သူမွဲကျိမဲာ်ပိာ်ထါအံၤနီၤ, ဟဲဟုးအီၣ်ပှၤ ဟဲကွၢ်လီၤပှၤဟုးပှၤ ပှၤတမ့ၢ်ธรรมดาဘၣ်နီၤ, မ့ၢ်တကလီကလီဘၣ်နီၤ, တဲနီၤ, ပှၤကနၤလီၤ, ထံဆးလီၤမ့ၢ်ဧါ, ကစၢ်. ညၣ်မုၢ်ညၣ်သ့ၣ်မုၢ်ကုာ်, အိ မ့ၢ်နီၤ, အဒိတံၢ်လီၤ, ငါခီ, ပှၤတၢ်ညၣ်မုၢ်ဖိ, ညၣ်မုၢ်ညၣ်သ့ၣ်မုၢ်ကုာ်န့ၣ်, န့ၢ်အီၣ်ညၣ်တနီၤလံနီၤ, ပှၤလၢကုပူၤနီၤ, ပက့ၤကးအီၣ်ညၣ်လံနီၤ, မ်ခါနီၤ, ဝံၤလံဒီးအံၤ, လီၤဘှံး, ကၠီဖါလါဆၢ, ကၠီလါဆၢ, ကၠီဖါလါဆၢ. တဒ်အံၤနီၤ, လၢတၢ်ကဆူၣ်အံၤ, တၢ်အ့ၣ်ဘၢဘၢ တၢ်အ့ၣ်ဒ်ဘိအ့ၣ်အ့ၣ်, န့ၣ်မတူၢ်န့ၣ်, တၢ်ဒ့အ့ၣ်ယၤ တၢ်ဒ့အ့ၣ်ယၤမ့ၢ်ကီး. ဒီပုၢ်ဝဲၢ်နီၤ, အံၤလၢပလဲၤဟုးအီၣ်ပှၤန့ၣ်ညၣ်တၢ်နီၤ, ပကါအီၣ်ညၣ်လီၤနီၤ, သၢဘိနီၤ, ပှၤဘိဖးဒိၣ်ညါ ညၣ်သူမှဲကျိနီၤအံၤ, ဝဲပှၤတလုၢ်ဝဲဘၣ် တဘုၣ်အီၣ်ဘၣ်မးနီၤ, ညၣ်သူမှဲကျိယၤဝံၣ်ကိးထံၣ်ဒဲးလီၤ, မ့ၢ်သးအီၣ်ပၠးန့ၣ် လီၤတံၢ်, အံၤသရၣ်ဖးဒိၣ်ဟုးပှၤနီၤ, လီၤတံၢ်, ညၣ်, ခဲကီးပကၢ်မ့မ့ၢ်ပလဲၤအီၣ်ပှၤသးခံနီၤ. လီၤတံၢ်လီၤမ့ၢ်ဧါ, လီၤတံၢ် လီၤတံၢ် လီၤတံၢ်လီၤဆဲးတၢ်တနံၤညါအံၤလီၤ. အီၣ်ခးတၢ်ဘိတၢ်ဘိနီၤ, တၢ်ခါပၢ်တညၣ်ဘီဒံးတၢ်ဘၣ်တခါ, တခါညၣ်ဘီဒံး, အနၢ်ဆံးကဲး, တၢ်ဘိ, နတဲစုကနိးနတဲ, စုကနိး, န့ၣ်နီၢ်ခွဲးဘၣ်ဟါနၤ, ပှၤမ့ၢ်န့ၣ်တမံၤမ့ၢ်နီၢ်ခွဲးဒီး, တမံၤမ့ၢ်နီၤ တမ့ၢ်စါမ့ၢ်ဘၣ်နီၤ, တမ့ၢ်စါကီနီၤ, ကဲထီၣ်ယၤမ့ၢ်နီၤ, ကဲထီၣ်ကီးထံၣ်, စုကနိးပၠးနတဲနီၤ, နၤလီၤပူၤနၤတမ့ၢ်ဝဲလဲၣ်နီၤ, နၤလီၤပူၤလံ ဟဲလံနထံၣ်အံၤ, ထံလၢထံအီထံအီတမ့ၢ် စဝဲသးဘၣ်. เมษานี่มันนั่งเล่นกันนี่เนาะ อย่าตา ชิบหายแล้ว ผ้าหลุดแล้วมึง เขาแล้วคมบุญแล้วบ้า เอียงข้างเข้าไป တၢ်တမ့ၢ်ဝဲတပၢၢ်ဒီး, အဃိန့ၣ် တဲဝဲ, ကဲဒ်ဝဲလဲၣ်, ပဝဲ, မ့ၢ်ဝဲအံၤတဘၣ်ဂီၢ်ဒီး, ညါလီၤနီၤ, ဘၣ်မၤဘၢဘၢ ဘၣ်မၤဘၢဘၢတၢ်မံၤ, တၢ်မံၤ မ့ၢ်သးအီၣ်တၢ်ဝံၣ်ဒီး နဘၣ်မၤဘၢဘၢလီၤ. မူကီးဒီး, တၢ်ဒ့အ့ၣ်ဘၣ်မူကီးချုးခံဘ့ၣ်, အမံၤနကွၢ်ဒ့, မ့မံတကိးဆၢယၤန့ၣ်, အမ့မံန့ၣ် အမ့ၢ်တမံဘၣ် ဘၣ်ကိးဆၢနၤ အမံၤတကိးဆၢနၤ, ဒ်န့ၣ်ခီ, ဝံသး, မံ, ကိးမးတဟူလၢၤဘၣ်န့ၣ်, အဒ့ကိးဆၢနၤဒ်ဘၣ်ဒီးအမံၤလံဘၣ်ဒီး, ပှၤတၢ် ပှၤတၢ် နပာ်ထံဟဲဒ်မး, တၢ်တခါနီၤ, နပာ်ထံ, တၢ်တခါဒီး, အကိၢ် အကိၢ်, အီၣ်လံၤပ့ၤန့ၣ် ဘၣ်ပာ်ဒီးထံသးဖှံနီၤ, အဝဲကလဲၤလိာ်သးစဲး, ထံဆါလီၤ, ထံဆါဝဲ, အီၣ်ပၠးဒ့, ဃဲယၤ, ထံဆးဃဲက့ၤဝဲ, ဝံၤဧါ လါမး, အပာ်ဒီးမဲာ်ကဲးကဲးဝဲ, သုကါတၢ်ဒီး, ကွၢ်ယမ့ၢ်မဲာ်လဲၤလဲၤ, အီၣ်ပၠးနီၤ, အီၣ်ပၠးနီၤ, ဝံၤနီၤ, လီၤတံၢ်ယၤဝဲ, ညၣ်သူမကျိမူကီး, ဟုးန့ၢ်တဂီၤ, ဟုးန့ၢ်တဂီၤ, ညၣ်အီၣ်ခါ, ညၣ်အီၣ်ခါ, ခိၣ်ထံ, ဃဲတလီၤ, အဝဲဒီး ပှၤလဲၤဟုးအီၣ်ပှၤဝံၤလံနီၤ, ပကၢ်အီၣ်ညၣ်မနုၤမတၤဝံၤလံ, ပကက့ၤအိၣ်ဘှံးလၢပတၢ်လီၢ်လၢ camping ခူၣ်ဆါနီၤ, ပက့ၤခဲလၢာ်နီၤ. မ့ၢ်ဖါတံၢ်နီၤ ကိးဒံကိးဂၤနီၤ, တၢ်အိၣ်မူတကါဒီး ပလဲၤဒိမုၢ်ကီၢ်ဒီး လဲၤဒိးချံက့ၤနီၤ, လဲၤဟုးအီၣ်တပှၢ်နီၤ, န့ၢ်အီၣ်တညၣ်လီၤဒီး ကၢ်အီၣ်ဒီးညၣ်က့ၤနီၤ, ဘျီဒီးပၢ်ထံသးဖှံယဲ ထံသးဖှံအီၤဒီး ထံလၢသူမှဲကျိလီၤနီၤ, ဘျီဒီးပၢ်တမၤခးနီၤ. မုၢ်ကီၢ်န့ၣ် ထံလၢပအီၣ်ပကဲဒိးလီၤဂာ်သံးန့ၣ် သံးတမ့ၢ်ဘၣ်နီၤ, မ့မ့ၢ်သံးန့ၣ် ကွၢ်မဲာ်ချံကသံညါဝဲက့ၤယိာ်နီၤ, ဘၣ်မၤထးခိၣ်ကလဲာ်ကလီၤနီၤ, ပမၤထံသူမှဲကျိလီၤ ပမၤဘၣ်ဒီး, န့ၣ်ဒီး ပဒိတၢ်ဂီၤဝံၤလံ, ကလီကလဲာ်ဒီး ကွၢ်ဒီးယၤနီၤ, ကွၢ်ဒီး ฝากกดไลค์กดแชร์ ဟ့ၣ် ช่องอะไรนะ စီၤပျၢ်ဝါ, စီၤပျၢ်ဝါနီၤ, ဘၣ်ဒီးစီၤဖိဒိၣ်ကီၢ်, စီၤဖိဒိၣ်ကီၢ်က့ၤနီၤ, ဘၣ်ဒီး camping ခုၣ်ဆါနီၤ, ဝံၤဒီး camping ခုၣ်ဆါတၢ်လီၢ်, မ့ၢ်တၢ်ဟဲဟးတၢ်လီၢ်တၢ်ကျဲဖဲ จุดกางเต็นท์ တၢ်လီၢ်ပဟဲမံလီၢ်ဒီးန့ၣ်, ဟဲအီၣ်ကါဖူကါဖဲတအိၣ် တၢ်အီၣ်တၢ်အီတအိၣ်နီၤ, မ့ၢ်သးဟးလၢသူမှဲကျိနံၤဒီး မ့ၢ်လဲၤချံန့ၣ် ပဆဲးလၢလၢ်န့ၣ်အိၣ်လီၤ, ဟးကူဒိတၢ်ဂီၤတၢ်ဖီၣ် ဟးအီၣ်လုၢ်ထံအီၣ်လုၢ်နိနီၤ, လၢအဝဲဒၣ် camping ခုၣ်ဆါနီၤ, ပကိးတၢ်လီၢ်ဖဲမးနီၤ, အိၣ်ဖဲမဲၢ်တဝီပူၤလီၤ, မဲၢ်တဝီပူၤ အိၣ်တီသူတၢ်ဖဲမဲၢ်တဝီပူၤလီၤလၢလီၤနီၤ. မ့မ့ၢ်တၢ်စူၤခါဒီးမ့ၢ်န့ၢ်ဘၣ် အဝဲလၢ ဘု ပကူဘုဝံၤလံဧါ, စးထီၣ်ဖဲတၢ်ခံလါသၢလါန့ၣ် ဟဲမံန့ၢ် တၢ်စူၤခါဒီးနီၣ်လဲၣ်လဲၣ်. တဲတၢ်လီၢ်လၢအအိၣ်ဖျဲၣ်ထီၣ်လဲၣ် နတဲမးဒီး ပကိးမုၢ်ဒ်လၢပှၤကညီန့ၣ် လၢပှၤကညီန့ၣ် တၢ်လီၢ်လၢပှၤကညီန့ၣ် အဝဲဒၣ် တီသူတၢ်ကျီၢ်ခီၣ်ထံးနီၤ ဒီပုၢ်ဝဲၢ်, တၢ်တီပှၤကိးဒၣ်ကျီၢ်ခီၣ်ထံးဒံးဧါ, လူၢ်န့ၢ်ပာ်ခီနီၤ, ကျီၢ်ခီၣ်ထံးန့ၣ် အိၣ်လူၢ်ဘၣ်ပာ်န့ၣ်နီၤ. မ့ၢ်ကနီၤ တၢ်မူကါတခါဒီး ကွၢ်မ့ၢ်ကတၢၢ်နီၤ, ကွၢ်မ့ၢ်ကတၢၢ်ဒီးနသုသ့ၣ်ညါမးနီၤ, ဘၣ်ဃးလၢသူမှဲကျိမ့ၢ်လဲၣ် လ့ထီၣ်လ့လၢဒီးချံဒီးမ့ၢ်လဲၣ် မုာ်တပှၢ်လီၤတၢ်လီၢ်ဘၣ်, ဟဲဟးလၢ camping ခုၣ်ဆါပှၤ တၢ်လီၢ်တၢ်ကျဲဒီးဂ့ၤကနၤ, တၢ်ဘျုးလီၤနီၤ, တၢ်ဘျုးကိးဒံကိးဂၤနီၤ, ပဆူချ့.